တၢ်ဝံၤလွံၢ်ယလဲၤ ဂီၤလၢအဂ့ၤ. ယ့ၣ်ၡူးယကစၢ်, ပှၤအုၣ်ခိးယၤ, ကွံက့ၤယၤလၢတၢ်ဟးဂီၤအပူၤ, ယသ့ၣ်ညါယဲဒၣ်, ယတလဲၤထဲတဂၤ, ယကစၢ်ယ့ၣ်ၡူးအိၣ်ဒီးယၤ, မ့ၢ်ယကွၢ်ကွၢ်သိ, ဆှၢယၤထီဘိ, အ့မၤနူၤအ့လးအိၣ်ဒီးယ ပကလဲၤဘါယွၤနီၤ, ပကလဲၤလၢ Albany. Hope you have a wonderful weekend. Thank you. Same to you. ယဝၤတဂၤဒိၣ်တၢ်ဂ့ၤညါ. ယဝၤတဂၤဂ့ၤလီၤဆီလီၤ တနံၤညါ. နီၢ်န့ၣ် မၤကါစးနၤလီၤက့ၤဧါ. Happy Sabbath. ဂီၤလၢအဂ့ၤ, good morning, thank you. ဂီၤလၢအဂ့ၤ, ဂီၤလၢအဂ့ၤ, Mercy Star. ယဝၤန့ၣ်အဂ့ၤလီၤ. အဝၤန့ၣ်အဂ့ၤလီၤဆီ. မၤတဂ့ၤ ယဝၤသးဘိ အဝဲဒၣ်ယပရ့သးတဒု အဝဲတဲဒၣ်, ဟ့ၣ်နဝၤဘၣ်ထံၣ်ဘၣ်နီတဘျီလဲၣ်. Always cool. အမ့ၢ်ဒီး Good night, good night. အအံၤတနံၤညါအံၤန့ၣ် ပသူၣ်ဂ့ၤပသးဝါတပှၢ်လီၤ. စးလၢပဂီၤခီပဂီၤဆၢန့ၣ် ပသးညါန့ၣ် အဝဲဂ့ၤဂ့ၤဖိလီၤ. ဟုတ်လား, ဟုတ်တယ်, ဒီမှာယောက်ျားနော်. တခါတလေလဲ ကိုယ့်ယောက်ျားကို ကိုယ်ပြရတယ်လေ. တခါတည်းလဲ လူကလည်း နင်ကပျိုလား, ယောက်ျားရှိလား, ကိုယ်ပြန်ပြောရတယ်, ယောက်ျားရှိတယ်, ကလေးနှစ်ယောက်ရှိတယ်. Where are you going? ကလဲၤလၢတၢ်မၤ, ကလဲၤလၢတၢ်မၤလၢ မၤတၢ်မၤကိးနံၤဒဲးလီၤ, ဆိကမိၣ်ကလဲၤတၢ်မၤမးလီၤ, လဲၤဘါယွၤနီၤ. Thank you, thank you. Thank you, yeah. Happy Sabbath. Thank you, same to you. This is the first time. အဝဲယဝၤန့ၣ် အဝဲပျံၤ camera မး. အဝဲဒၣ်ယမ့ၢ် live တဘျီတဘျီန့ၣ် အဝဲက့ၤအိၣ်လၢ အဝဲဒၢးကိးပူၤလီၤ. အက့ၤအိၣ်လၢဒၢးကိးပူၤန့ၣ် ယ live မ့မ့ၢ် 1 နၣ်ရံၣ်ဒီး အိၣ်ဒၢးကိးပူၤ 1 နၣ်ရံၣ်, မ့ၢ် live 2 နၣ်ရံၣ်ဒီး အိၣ်ဒၢးကိးပူၤ 2 နၣ်ရံၣ်, ဝံၤမးဟဲထီၣ်လီၤအသးကိးလၢ camera ကဘၣ်အီၤ. ဘျီဒုန့ၣ် အဝဲဒၣ်အမါက live လီၤ. အမါမ့ၢ်တဲလၢ I'm going to live န့ၣ် ကိးဖှိၣ်လၢအတံၢ်အဖိတဒူၣ်န့ၣ် က့ၤပၢနုာ်လၢအဖိကစၢ်ခါဝဲ ကစၢ်က့ၤအိၣ်လၢကစၢ်ခါပူၤ အနီၢ်ဂၤဘဲသူလဲၣ်, အနီၢ်ဂၤဘဲသူယါမးလဲၣ်, အနီၢ်ဂၤ Sky Moon လံ, အကီၢ်သူလ့ၤ president လံ. ဂီၤလၢဂ့ၤ ဂီၤလၢဂ့ၤ ကၠီဘိးကျၢၤ, လၢအံၤယဝၤ ယဝၤ, ကွၢ်အဝဲဒၣ်, အနီၢ်ကါယဲကိညၣ်တစဲးဖိမး အဝဲထံၣ်တသ့ဘၣ်န့ၣ်ဒံးဧါ. အမ့ၢ်တနီၢ်ကါဘၣ် နမ့ၢ်တဲအီၤ ယဝၤသးဘိ ယကပျးယၤ ယကပျးနၤလၢပရံးသးဒံး အဝဲစံၣ်ဒီး အနီၢ်ကါယဲစံၣ်တသ့လၢဟးဝ့ၤခိၣ်ယဲ, လၢယဲ လၢအံၤဒံးဧါ, အဝဲဒၣ် အဝဲကဲဒၣ် ကါဟီဒုးလဲၤလၢဟဲက့ၤဒံးဧါအံၤ, လဲၤအီၤဒီးတၢ်တဘိလဲၤလီၤ အဝဲခီကျဲတသ့ဘၣ်, အဝဲကစံၣ်အီၤဒီးစံၣ်တသ့ဘၣ်. ဘုရားကျောင်းသွားမယ်ရှင်. လဲၤတဘိက့ၤတဘိဒီး ထံၣ်ကသ့ဝဲလဲၣ်နီၤ. နင်တို့နှစ်ယောက် လက်ဖက်တယ် ကျေးဇူးတင်ပါတယ်။ လက်ဖက်လို့လည်း ယူရတယ်လေ။ နၤလၢအဂ့ၤ နၤလၢအဂ့ၤနီၤ, ခဲမးကမၣ်ပခါက့ၤတဲတၢ်ကစီၣ်လီၤ. ဘၣ်သ့ၣ်တနံၤညါဘၣ်အိၣ်ဘှံးမး ခဲကဒီးတဲတၢ်ကစီၣ် ပတဲတၢ်ကကမၣ်ဒီး အဝဲဒၣ်တၢ်ဆိၣ်ဂ့ၤဆိၣ်ဝါကစံၣ်ဘၣ်ပှၤဒီး ယၤန့ၣ်ပှၤတဒိးနီၣ်ယၤကါဘၣ် ကၠီ ယဲသိးဒီးလၢ တၢ်လီၢ်လၢလၢပှၤမ့ၢ်လဲၤတနၣ်ရံၣ်ဆူဖီခိၣ်န့ၣ် အါတက့ၢ်ပှၤတဒိးနီၣ်ကြီယၤကါဘၣ်. အဝဲဘၣ်မနုၤအဃိသတးလဲၣ်န့ၣ် အဝဲပနီၣ်ကါပန့ၢ်ထံကဲဒီး ဘၣ်ယနီၣ်ကါဝဲသ့ၣ်ဒီးတဘူၣ်နီတဂၤ အအံၤယမိၢ်နာ်က့ မ့တမ့ၢ်လၢယဝၤနီၣ်ကါဘၣ်န့ၣ် အတဟဲပိာ်ယခံဘၣ် မ့ၢ်ယကစၢ်နီၣ်ကါ အတမၤပှၤတမၤဃုာ်ယၤနီတဂၤဘၣ်. Thank you, thank you. ယဲယကါတခိၣ်န့ၣ် ယမ့ၢ်နီၣ် ယကါတခိၣ်န့ၣ် ယနီၣ်တဂၤလီၤ ယကိးနီၣ်တဂၤလဲၣ်. ဂီၤလၢဂ့ၤ ဂီၤလၢဂ့ၤ ကၠီလၢ Texas လၢယအိၣ်နာ်က့ ဂီၤလၢဂ့ၤတယံာ်လီၤ. Happy Sabbath, happy Sabbath, sister. အဝဲဝဲဒၣ်ပမ့ၢ်လဲၤဘါယွၤအဂီၢ် ဘၣ်လဲၤဘါယွၤ 2 နၣ်ရံၣ် 2 နၣ်ရံၣ်ဘျဲၣ်န့ၣ်ဧါ. 2 နၣ်ရံၣ် 2 နၣ်ရံၣ်ဘျဲၣ်လီၤဒုး. တၢ်တနံၤညါတၢ်ထီၣ်ဘၣ်ယၤခီ သးလိၤထီၣ်ဖုးဟီသ့ၣ်ညါဘၣ်. တမ့ၢ်ဘၣ်ယၤန့ၣ် ယမ့ၢ်နီၣ်ကါန့ၣ် တမ့ၢ်နီၣ်ကါဆူၣ်ဘၣ်နီၤ, ယနီၣ်ကါတလိၤဘၣ်. ယနီၣ်ကါဘီ ယဟးကနၣ်ဘၣ်လၢတၢ်ကစီၣ်ဘီ ယကနၣ်ဘၣ်လၢတၢ်သးဝံၣ်ဘီ ယပှ့ၤထီၣ်ဖးဒိၣ်ကံ ပလံၤကါဟဲလီၢ်ခံတထံၣ်, ပလံၤကါဟဲဝံၣ်ဝံၣ်အီၤ ယတနၢ်ဟူ, ဘီန့ၢ်ထံကဲလံ. ဘီယမ့ၢ်နီၣ်ကါန့ၣ် အဝဲချ့န့ၣ်ချ့သံလီၤ မ့ၢ်ကဘှၢကဘှၢလီၤ ယဲန့ၣ်ဧါ. ဘယ်မှာသွားနေမှာလဲ ပြောပါ အမမစကဲမူ အော် ဘုရားကျောင်းသွားမယ်ရှင် I'm going to, yeah, I'm going to vote. ယကဘၣ် vote ဝဲသ့ အဝဲယ vote Donald Trump မး. ယဲယၤန့ၣ် အဝဲဒၣ်ဘၣ်မနုၤအဃိသးလၢယ vote Donald Trump လဲၣ်န့ၣ်, ယဲယလီၢ်ကီခိၣ်နၢ်လၢအပျၢ်တၢ်လီၤ. မ့ၢ်ဘၣ်တဲတဲလီၤ မ့ၢ်ဘၣ်, အဝဲဒၣ်ပကတဲလဲၣ် မ့ၢ်ဘၣ်, အဝဲကဲထီၣ် racist ယၤတနၢ်ပၢၢ်ဘၣ် အဝဲကဲထီၣ် against မတဂၤလဲၣ်တသ့ၣ်ညါဘၣ် မ့ၢ်ဘၣ်ကဲဘျုးကဲဖှိၣ်လၢကစၢ်ထံဖိကီၢ်ဖိဂီၢ်န့ၣ်ဘၣ်လီၤ. အော် ကျေးဇူးတင်ပါတယ်ရှင် ဒီမှာလာလဲ နောက်ကလာလဲလူနော် ဒီမှာယောက်ျား ယောက်ျား ယောက်ျားမြင်ချင်တဲ့လူနော် အခုကတော့သူထွက်ပြေးလို့မရတော့ပါဘူး သူကားမောင်းနေတယ်နော် ယောက်ျားလည်းတခါတလေလည်းသူများကိုပြဖို့အတွက် ဘာလဲ တော်တော်လေးစဉ်းစားရတယ်သိလား အေး ဒီလိုပဲထိုင်ခိုင်းပြီးတော့ကားမောင်းခိုင်းနေ ဘယ်မှထွက်သွားလို့မရဘူး ပြေးလို့မရတော့ဘူး ဒါမှ ကျမ ပရိသတ်လည်း ယောက်ျားမျက်နှာကို မြင်ရတော့တယ်နော်။ ဒီအမေရိကန်မှာ နေတာလေ။ ဒီအမေရိကန်မှာ နေတာလေ။ 5 ရက် 5 ရက် အလုပ်သွားရတယ်။ ပြီးတော့ စနေနဲ့ တနင်္ဂနွေ နားတယ်။ နားတဲ့အချိန်ဆိုရင် မိသားစုနဲ့ အချိန်ဖြုန်းတယ်။ ဖြုန်းတာတော့ မဟုတ်ဘူးပေါ့နော်။ ဒါပေမဲ့ ကျမကတော့ မိသားစုနဲ့ များများ စကားမပြောဘူး။ ဒီနေ့က ဘုရားကျောင်းမှာ ဘုရားကျောင်းသွားမှာမို့လို့နော်။ ဘုရားကျောင်းမှာ မဟုတ်ဘူးဆိုရင် ဒီမနက်ဆိုရင် သတင်းတွေ နားထောင်၊ ဘာတွေပြောရမလဲ၊ ဘယ်သူက ကျမကို ပြောနေတာလဲ၊ စဉ်းစားပြီးတော့ ဘယ်လိုတုံ့ပြန်ရမလဲ ကိုယ်စဉ်းစားရတယ် သိလား။ ဒီလောက်ထိ။ ဒီနေ့ကတော့ စိတ်ကတော့ ရှင်းရှင်းပဲ။ Your husband look like ရန်ကုန် မ့ၢ်မး ယဝါနၤ အဝဲလီၤဂာ်န့ၣ်တိၢ် ယဝါနၤတလီၤဂာ်ယဲၢ်ကကိးဘၣ်, ယဝါနၤလီၤဂာ်န့ၣ်တိၢ်, အမါမးတလီၤဂာ်အံၤသရၣ်ကၠီၤစ့ယၤ, တၢ်ဝဲဒၣ် တမၤတဘၣ်ဘၣ်နီၤ, အဝဲသ့ၣ်ဃုန့ၢ်ဝဲဒၣ် အဝဲသ့ၣ်န့ၢ်ဝဲဒၣ်အမါကဲအံၤဒီး ဘၣ်လဲၤခီဖျိဝဲကဲအံၤလီၤ. အဝဲ မဲာ်ဆှးသ့ဒီး မဲာ်ဆှးသ့လဲၤဟံးမါယဲၢ်ကဲအံၤဒီး မၤတဘၣ်ဘၣ်နီၤ. တၢ်သးနသုန့ၢ်ဝၤလၢအဝဲအဂ့ၤဒုးအဂ့ၤတမျိုးမး, အဝဲတၢ်မၤသးတမံၤ အဝဲဒၣ်တမံၤဂ့ၤတမံၤဂ့ၤခီန့ၣ်နၤ ပကတဲလီၤနံၤဒၣ် နန့ၢ်ဒီးနဝၤလၢအမဲာ်ဆှးသ့တလၢဒီးဘျီနမၤတပ့ၢ်ဘၣ်, အဝဲနကလီၤဒိမး နမ့ၢ်ဟးလၢပှၤကျါ, ယောက်ျားကတော့လေ အဘွားနေ့တိုင်းညတိုင်းပဲ ပေးတယ်သိလား။ ဒါကြောင့်မို့လို့ ချစ်ခင်ရတယ်သိလား။ အဝဲတၢ်ဂၤန့ၣ်မ့ၢ်လဲၤယဝၤသးဘိ, အဝဲတဲဒၣ် ဒ့ဖိဒံကွံာ်ကၠီဒိၣ်သ့ၣ်နီၣ်နၤ ဒီးအမံၤလၢယိယိ Happy with you. I know. တဘျီတခါန့ၣ် ပှၤကညီတနီၤနီၤန့ၣ်နီၤ ကဲသိးအပိာ်မုၣ်ဂ့ၤ အပိာ်ခွါဂ့ၤ အဲၣ်ဒိးတဲသုလၢ တၢ်ပိာ်ခွါဂၤ ယမ့ၢ်န့ၢ်န့ၣ် ယမ့ၢ်န့ၢ်န့ၣ် အမ့ၢ်အဲၣ်ယၤန့ၣ် ယမ့ၢ်ဘှီအီၤန့ၣ်န့ၣ်လီၤ. တၢ်ပိာ်မုၣ်တဂၤန့ၣ် အဝဲယမ့ၢ်န့ၢ်ဘၣ်ဘျီ ယဘှီအီၤန့ၣ်လီၤ ဆိကမိၣ်တဂ့ၤနီၤ. ဝဲပဝဲနာ်က့လၢညါခါန့ၣ်မး အဝဲကွၢ်ဝဲဒ်အံၤ အဝဲမ့ၢ်န့ၢ်လၢ ပမ့ၢ်န့ၢ်လိာ်သးလၢအဝဲကဘှီယၤန့ၣ်မး ဘၣ်ဆၣ်နာ်က့အတၢ်အိၣ်မူအိၣ်လီၤလီၤလီၤ. အဃိသတးန့ၣ် ဘှီတန့ၢ်လၢၤဘၣ်နီၤ ဘၣ်အိၣ်ကဲလီၤ. အဃိန့ၣ် သုကမ့ၢ်ဆိကမိၣ်လၢပှၤတဂၤန့ၣ် ယမ့ၢ်န့ၢ်ဘၣ်ဘျီ အဝဲသုဘှီကန့ၢ်ဒုးဆိကမိၣ်နီတဘျီတဂ့ၤ လၢသုသးပူၤ ပှၤကညီအစးအ့တၢ်န့ၣ် အိၣ်ကဲန့ၣ်န့ၣ် အိၣ်ကဲန့ၣ်လီၤနီၤ. အမေက ဒီမှာ အမေ ဒီမှာ အမေ ယောက်ျား ကားမောင်းမယ်ဆိုရင် အမေ လာတယ်လေ ဘုရားကျောင်း။ ကျမ ကားမောင်းမယ်ဆိုရင် အမေ ကား မလာဘူးလေ သူကြောက်တယ်လေ။ ယဖိန့ၣ်အိၣ်ခံဂၤ, ယဖိန့ၣ်မုၣ်န့ၣ် 13 နံၣ်, ယဖိခွါန့ၣ် 9 နံၣ်လံ. ပအိၣ်ပဆ့ၣ်နီၤတဲတၢ်ကစီၣ်, ပအိၣ်ပဆ့ၣ်နီၤတဲတၢ်ကစီၣ် ပတမၤတၢ်နီတမံၤဘၣ် ဟံၣ်ပူၤဃီပူၤ အဝဲဒၣ်ပခံပဖိတဂၤသ့ၣ်ပှၤဟံၣ်ပှၤမၤပတၢ်ဘၣ်. Pro Max ဖိ ဒီမှာလည်း connection slow တဲ့။ ဘၣ်ဒိပကစၢ်ဝဲ ပှၤဘၣ်သးထံၣ်ဝဲလီၤ. အိ ဆူၣ်ခ့ ဟုတ်ကဲ့ပါ ယောက်ျားရေ ဒီယောက်ျားလည်း ပြောပါလားလို့။ အယနီၤ ယဝဲတၢ်ဆၢကတီၢ်ကလဲသးလီၤ အဝဲဒၣ် snow ကလီၤန့ၣ် သ့ၣ်လၣ်သ့ၣ်တဖၣ်ဆီတလဲသးလံ. အယီၢ်ဒီးဆီတလဲသးလံ. အအံၤန့ၣ် Connecticut လၢ New York အဘၢၣ်စၢၤနီၤ Massachusetts နီၤ တၢ်ခါနီၤ Massachusetts နီၤ ယ Massachusetts န့ၣ် အဝဲ Connecticut တလၢလံ လဲၤဝဲလီၤ Massachusetts လဲၤဝဲလီၤ Massachusetts လီၤန့ၣ် ဘၣ်လဲၤဝဲလီၤ New York ဒီးနီၤ ဘယ်သွားနေတာလဲ ဘုရားကျောင်းသွားမယ်ရှင် ယောက်ျားလည်း သိကြလိုက်တာ လိၣ်ယီဝဲလဲၣ်, အိၣ်အနံၣ် 30 ဘျဲၣ်လံ, အိၣ်အနံၣ် 30 ဘျဲၣ်လံ, ယဖိ 13 နံၣ်, ယကအိၣ် 33, 34, ယဖိန့ၣ်လၢအအိၣ်နံၣ် 22 နံၣ်န့ၣ်, အီ, န sister န့ၣ် ကလဲၤလၢ church နီၤ, ကလဲၤလၢ church ဧါ sister ထံနၢ်မူအံၤ, ဒီးမးယောက်ျားနီၤ, ဒီးမးယောက်ျား, အ့ ဒီးယောက်ျားတလီၢ်လၢတမံၤမံၤထံးလိုက်တာနီၤ. ကၠီဒိၣ်မံၤလၢ ကၠီၤလါ Storm Lake ဝဲသးဘိ, နသ့ၣ်ညါကၠီၤလါ Storm Lake. မ့ၢ်ဧါ, အကိးထူ, Happy စဘးသရၣ်သရၣ်, နသရၣ်မုၣ်ဟဲလံနီၤ, အံၤနသရၣ်မုၣ်ဟဲလံ. အဝဲ ဝဲကၠီထူ, ဒီးမးယောက်ျားနီၤ, ယောက်ျားမြင်ချင်တယ်မဟုတ်လား, ဒီးမးယောက်ျားနီၤ, ယောက်ျားချောချောလေး နေတိုးနဲ့တူပါတယ်ရှင်. ယောက်ျားချောတယ်နော်, ဟုတ်တာပေါ့, မချောတဲ့လူဆို ကိုယ်ဘယ်လိုယူနိုင်မလဲ, မဟုတ်ဘူးလား? ကိုယ်ကလည်းချောတယ်ဆိုတော့ အရုပ်ဆိုးတဲ့လူ, အရုပ်ဆိုးတဲ့လူဆိုရင် ကိုယ်နဲ့အပြင်မှာသွားမယ်ဆို ကိုယ်ဘယ်လိုပြရမလဲ, ဟုတ်တယ်မဟုတ်လား? ကျေးဇူးတင်ပါတယ်ရှင်. ဒီမှာ ကျမယောက်ျားနော်, တပ်မဟာ 1 နော်, ကျမယောက်ျား တပ်မဟာ 1 ကောင်နော်. အေး, ဒါမှ ဒီတပ်မဟာ 1 ကတော့ အရက်မသောက်ဘူးနော်. ကျမပြောတဲ့ အရက်သမားလိုချင်တယ်ဆိုရင် တပ်မဟာ 1 မှာသွားယူလို့ပြောတာ. ဒီတစ်ယောက်ကတော့ ဟို ဘာလဲ, ဒီတစ်ယောက်တော့ အရက်မသောက်ဘူးနော်. Early ဝဲလဲၣ်, အဝဲဒၣ် န sister တနံၤညါ wake up early ဘျီန့ၣ် fresh mind. အော်, ယောက်ျား သူပြောတယ်တဲ့, ယောက်ျားက ဘာလဲ, အဆိုတော် AC နဲ့တူတယ်တဲ့. အေး, ကျမယောက်ျားတော့ သီချင်းကတော့ ဆိုမတတ်ဘူး, ဒါပေမဲ့ ရုပ်ကတော့ချောတယ်. တခါတလေ ကိုယ့်ယောက်ျားကို ချီးမွမ်းရတယ်လေ. ဟါ, ချီးကျူး, အေး, ချီးကျူးရတယ်လေ, ကိုယ့်ယောက်ျားတော့ ချီးကျူးရတယ်လေ. အေး, အေး, ယောက်ျားလည်း အေး, မိန်းမစကားပြောတာ မှားတယ်ဆိုရင် ပြောပြပါလားလို့. အိုး, ကောင်းလိုက်တာ ယောက်ျား. ကောင်းတော့, ဟုတ်ကဲ့ပါ အမ. အဲ ဝါစိ, လၢယဝၤ ယဝၤ ဝါစိ, နတထံၣ်ဘၣ်နသကိးခွါဖးယံာ်လံနီၤအံၤ, ယဝၤလီၤဂာ်န့ၣ်တိၢ်မ့ၢ်ဧါ. အဘဲတကိးဒီး ဘဲတကိးဒ်နတၢ်န့ၣ် နကွၢ်က့ၤနီၢ်ကွၢ်ချၢဧါသု. အကွၢ်က့ၤနီၢ်ကွၢ်ချၢမ့မ့ၢ်ဘၣ်ဒုး နီၢ်အီၤလၢတီတီလီၤဝဲအံၤဒုး, အဝဲကိးလီၤမံၤလၢဘဲတကိးဒုး. Talk girl safe about family ဝဲလဲၣ်, ပတဲတၢ်အဲၣ်တၢ်ကွံမးဒ်အံၤ. ကျေးဇူးတင်ပါတယ်. ငါတို့နှစ်ယောက်တော့ အသက်တူတူပဲနော်, 33 တူတူပဲ. ယောက်ျားအသက်ဘယ်လောက်လဲ, 34 လား. အဲ အခုကလည်း စကား ကရင်စကားလည်း ပြောမတတ်တော့ဘူး, ဒီနေ့ ဘာဖြစ်သွားလဲ မသိဘူး. ကိုယ့်ယောက်ျားမျက်နှာကို မြင်ဟာ တော်တော်လေး မြင်နေလို့လား မသိ. တၢ်လၢပှၤဒီမါဝၤန့ၣ် အဝဲဘၣ်အိၣ်ကဲလီၤ. အဝဲတဂၤမ့ၢ်တဲလဲလိာ်နာ်က့ အဝဲတဂၤဆ့ၣ်နီၤနံၤယဲန့ၣ် အဂ့ၤကတၢၢ်လီၤ. နအ့ၣ်လိာ်သးမၤတပ့ၢ်ဘၣ်. အဲ ကိးအူပြိ ကၠီအူပြိ SDA လားတဲ့. ဟုတ်ကဲ့, ကျမယောက်ျားတော့ SDA ပါရှင်. ယောက်ျားတော့ SDA, အမေလည်း SDA, ကျမတော့ ဘာမှမဟုတ်ဘူး. ဘာလဲ? အမ သက်ကြီးတာ, သက်ကြီးတာပေါ့, 33 ဆိုတော့ သက်ကြီးပြီပေါ့, 33, 34 ဝင်တော့မယ်လေ. ကိုယ့်ကိုချစ်တဲ့ယောက်ျားကို ဘာလဲ, ယဝၤသးဘိ တဲလဲၣ်, နဘၣ်ပာ်ယုာ်ဂၤန့ၣ်, သ့ထားရမယ်, သ့ထားရမယ်. ပှၤတဂၤ ယမ့ၢ်တဲတၢ်ကစီၣ် ယမ့ၢ်တဲလၢပယီၤကျိာ်ဝဲအံၤန့ၣ် ပယၤယသးလၢ သးလၢနာ်က့မၤတဘၣ်ဘၣ်. မၤဝဲကဲလၢကၠီ X Color Polo တဲဝဲဒၣ် hi, အယမိၢ်, hello နီၢ်လီၤအဲၣ် thank you. ဝဲကၠီအူပြိ ယဝၤန့ၣ် ယဝၤတလီၤဂာ်န့ၣ်တိၢ်အီၤ မ့ၢ်နီၤ အဝဲဒၣ်ပလဲၤဂီၤဝဲတၢ်ဘါယွၤထီၣ်ဒုးလၢထံအနၣ်ရံၣ် 11 ခီညါ ယဆိကမိၣ်နီၤ, အဝဲပဘၣ်ဟဲဆိမး, အဝဲဘၣ်ဟဲနီၣ်ကါ 2 နၣ်ရံၣ်ဖျၢၣ်ညါဒ်ဧါ, ဒ့ဖိဒံကွံာ် နလီၤမၢ်ယံာ်လံ နအိၣ်ဖဲလဲၣ်ကီး, ဒီး ဒ့ဖိဒံကွံာ်ဒီး နအိၣ်ဖဲလဲၣ် နကးတခါလီၤန့ၣ် ဒ့ဖိဒံကွံာ်ဒီး အိၣ်ဝဲဒၣ်လၢစကဲမူဟံၣ်ပူၤအံၤ ယဝၤတဂၤ ယဝၤတဲဒိၣ်တၢ်ဂ့ၤဒီး ယသးလၢာ်, ယဝၤတဂၤဂ့ၤလီၤ. အယိၣ်စိဒီး ယောက်ျားယူထားမယ်ဆိုရင် ဘယ်ကို ဘယ်မှခေါ်သွားလို့မရဘူး သိလား, ရှက်တယ်, ငါတို့လည်း ရှက်တတ်တယ်လေ. အမယောက်ျားချောတယ်, ကျေးဇူးတင်ပါတယ်, ဒီမှာယောက်ျားနေတိုးပါ. အစူၢ်က့ၤဂ့ၤမး. အဲ ယဝၤတဂၤအံၤ, ယဝၤတဂၤလီၤ လၢသူထူစၢ်နီၤ. ယဝၤန့ၣ် အဝဲလီၤဂာ်မ့ၢ်မစး, အဝဲလီၤဂာ်မ့ၢ်မစး, အဝဲလီၤဂာ်မ့ၢ်သးကိးဂၤဒဲးလီၤ, အဝဲလီၤဂာ်မ့ၢ်သးမး. နမ့ၢ်ကွၢ်မ့ၢ်သးန့ၣ် ဝဲတွဲတစဲး, နမ့ၢ်ကွၢ်လၢဝဲတဂၤ ဝဲတွဲတစဲးဒ်ဧါ, How is your mom? She look young. ဝဲမိၢ်နအိၣ်ပှဲၤနံၣ်လဲၣ်မိၢ်? အမ့ၢ်အါထီၣ် 62 နှစ်ပါ. နေတိုးထက်ချောတယ်, ကျေးဇူးတင်ပါတယ် အကိုရေ, နေတိုးထက်ချောတယ်တဲ့ ယောက်ျားရေ. ငါယောက်ျား ဒီနေ့ကတော့ မင်းမကတော့ ထမင်းစားမဝေတော့ဘူးလို့ထင်တယ်. ကျော်ရဲအောင်နဲ့ တူတယ်လို့ ပြောပါလားကွာ။ ကိုယ့်ယောက်ျားလည်း ချောလိုက်တာ. ဂီၤလၢဂ့ၤ ကၠီဘီ, နဘၣ်သးထံၣ်ယဝၤမ့ၢ်ဧါ, အအံၤယဝၤ ယဝၤ, ကကိးဒ်တနံၤညါ ယဝၤ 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 တၢ်ချုး, နအဝဲမ့ၢ်တနီၣ်ကါဘၣ် နတချုးအခံဒီး, အနီၣ်ကါယဲချုးအခံလံ ဒိလီၤအံၤကွၢ်နီၤ. အယဝၤလဲၤ ကွၢ်လၢယဝၤတဂၤအံၤ, အဝဲဒၣ်အလဲၤဘါယွၤနာ်က့အခူသဒီလီၤ, အိၣ်လၢအမဲရကၤကီၢ်နာ်က့န့ၣ်. Thank you, thank you. ရိုးတဲ့ယောက်ျားကို ယူထား သိလား, ကိုယ်ဘာပဲလုပ်လုပ် သူတို့ဘာမှမပြောဘူး. ကိုယ်ကတော့ ပြောတတ်တယ်ဆိုရင် ပြီးတာပဲ. ကိုယ့်ယောက်ျား သာယာတယ် ပြီးတာပဲ. ဘာကိုမှမလိုဘူး. မိန်းကလေးဆိုတာ အသာပဲလိုတယ် သိလား. ယောက်ျား အချစ်ဆုံး ခေါ်လိုက် ပြီးပြီ. ဘာမှလုပ်စရာမလိုဘူး. ယဖိဧါလဲၣ်, ယဖိမုၣ်မံဧါ, တၢ်ဂိၢ်ပၠးအသးအိၣ်လၢတၢ်လီၢ်ခံန့ၣ်, အကးဘၣ်အသးလံ, နဝၤဘျးဖးန့ၢ်တနံၤညါ, ဝၤဘျး, နဘၣ်ပဝၤမ့ၢ်အံၤ ပဝၤသးဘိ, သုမ့ၢ်ကိးသုဝၤန့ၣ် သုဘၣ်ကိးအသိးယၤမ့ၢ် လိၣ်မၤတၢ်နီတမံၤမံၤဘၣ်, ဝၤသးဘိ, စံၣ်လီၤဝၤသးဘိ, လဲၤဝၤသးဘိ, ဘၣ်သးအီၣ်မ့ၤဝၤသးဘိ, အဝဲဒၣ် ဘၣ်သးအီၣ်မတၤဒုးဝၤသးဘိ. ကျေးဇူးတင်ပါတယ်, သတင်းကို နားထောင်ပေးတဲ့အတွက် ကျေးဇူးတင်ပါတယ်. တခါတလေလဲ ကိုယ်က သတင်းနားထောင်တယ်ဆိုတော့ comment တွေဘာတွေ ကိုယ်ကြည့်လို့ မအားဘူးလေ, မအားတော့လဲ တခါတလေ ဒီလိုမျိုးပဲ လိုက်လွှင့်ပြီးတော့ စကားပြောတာ ပြောမယ်ဆိုရင် ဘယ်လိုပြောမလဲ, နေတော့ တဲတဘၣ်လၢၤဒီးယဝၤ ဘၣ်တဲယလီၤ. တဘျီတခီၣ်န့ၣ် ပဘၣ်တဲဒၣ်ယကဲအံၤမး, အဝဲဘၣ်လဲၣ် ပဘၣ်လဲၤလွှင့်ယဲ တမ့ၢ်လၢသတင်းဘၣ်ဒ်ဧါ, နဝၤမဲာ်ဆှးလံ ယဝၤန့ၣ် မဲာ်ဆှး, မဲာ်ဆှးနာ်က့ အဝဲတၢ်လၢပဟံၣ်ဖိဟံၣ်မါန့ၣ် ပဘၣ်ကွၢ်ယံၤမး, နမဲာ်ဆှးသ့ဒီး နလဲၤဟံးဒၣ်ယကဲအံၤဒီး နဘၣ်တူၢ်လီၤမး. ပြောမှာ, ညဘက်ပြန်လာ မမောဘူးဆိုရင် ကိုယ်ပြောမှာ, မောတယ်ဆိုတော့ ကိုယ်အေးမှာ, သိလား, ဝေ့ကျမှာစိုးလို့ ကိုယ်စိုးရိမ်တယ် သိလား. ဝဲတံၤဆၣ်ထူ နမိၢ်ကတဲဝဲယဖိမုၣ်တဂၤအံၤ ဘၣ်တဘီ ဟါဟါ တဲဒၣ် ယမိၢ်နာ်က့ ယ live အဆၢကတီၢ် see you Albany, thank you, see you. ယဲယမ့ၢ် live န့ၣ် ယပုၢ်ယဝဲၢ်ဟဲကွၢ်ယတၢ်တဘူၣ်ဘၣ်, ယမ့ၢ်ထံၣ်အဝဲသ့ၣ်မံၤ ယကိးထီၣ်အဝဲသ့ၣ်မံၤမး, မ်ယမိၢ်နာ်က့ကွၢ်ယတၢ်န့ၣ် အဝဲကွၢ်နာ်က့ဘၣ်ကွၢ်ထံၣ်ကဒါမး ယသိးလၢဖျါလၢမံၤဘၣ်, ယဝၤမးနၤဒီး ဘျဲဒံးဝဲလၢယဝၤသးဘိ, ကယံာ်လိာ်မတၢ်ဘဲနီၤ, ဒိးယဲၢ်န့ၣ်ဘံ, ကယံာ်လိာ်မတၢ်ဘဲ, ပာ်လဲၣ်, ဒ်အဝဲဖးလံာ်ကကတကမၣ်ဒီး လိၤလၢ်လိၤလၢ်ကကကမၣ်ဒီး မ့ၢ်ယမိၢ်အနံၣ် 62 နံၣ်. ဝဲပမိၢ်နၤ, ဝဲပမိၢ်နာ်က့ အဝဲဒၣ် ပျၢ်လိာ်ပှၤက့ၤလီၤ, ပဝၤနာ်က့ဘၣ်ပျၢ်လိာ်ဝဲက့ၤလီၤ, ဝဲပအိၣ်မူသ့ယဲလီၤမးနီၤ. တၢ်သးနအိၣ်မူန့ၣ် နအိၣ်မူသ့အမံၤမ့ၢ်လီၤ, နဘၣ်အိၣ်မူလၢနကစၢ်သူၣ်ဖှံသးညီလီၤ, မ့ၢ်တဘၣ်ဒိဘၣ်ထံးပှၤကညီတဂၤတဂၤ, အဝဲဒၣ် တမ့ၢ်လၢနမၤဘၣ်ဒိဘၣ်ထံးပှၤကညီနီတဂၤဘၣ်န့ၣ် ဖဲနအိၣ်မူနအိၣ်မူသ့လီၤ. အၢဒၣ်, တၢ်မ့ၢ်သးယဲယၤဒုး ယတဟဲလၢယမိၢ်ဘၣ်, ယဒိၣ်တၢ်ဂ့ၤန့ၣ် ယဟဲလၢယပၢ်မး. အဝဲယပၢ်န့ၣ် အဝဲအမဲာ်သၣ်ဟဲကဲသိးဒံး, ပဒိၣ်တၢ်ဂ့ၤတဒ်သိးမး, ပညၣ်သူတဒ်သိးဒံးဧါ. Thank you, thank you. အဲ ကၠီအူပရိ အမေက မထက်ချောတာပေါ့, အမေက အသားလည်းဖြူတယ်, ကရင်မဆိုတော့ သိလား, ကွာတဲ့, ကရင်နဲ့မွန်, ကရင်နဲ့မွန်, မွန်လား, မွန်တော့ ပအိုဝ်, ကျမကတော့ ကရင်နဲ့ပအိုဝ် သွေးလေ, အဲ့ဒါကြောင့်မလို့ နည်းနည်းမဲတယ်, နည်းနည်းလည်း စကားပြောတတ်တယ်, ချောလည်းချောတယ်, ပြီးတော့ တညိုလည်း တညိုဟာ မဲတာကတော့ ရိုးရိုးမဲတာမဟုတ်ဘူး, တညိုချောတယ်နော်, အမေကတော့ ဖြူတာဖြူတာ ရိုးရိုးပဲ, ဘာမှ တညိုမချောဘူး. ယပၢ်န့ၣ် အဝဲသံလံဧါ. ယပၢ်န့ၣ် အသံလၢ 2012, ယပၢ်န့ၣ် အသံလၢအဝဲဒၣ်ဒဲကဝီၤပူၤလီၤ. 2012 ယဝၤသးဘိ, 2012 4 လပိုင်း, 5 လပိုင်း ယဝၤ, 5 လပိုင်း, 2012 5 လပိုင်း. ကြိုက်တာပေါ့ ဒီမှာ. အသာချိုတယ်, စကားပြောတတ်တယ်ဆိုရင် မိန်းကလေးက ဘာမှမလိုဘူးနော်. နကဲပိာ်မုၣ်န့ၣ် နဘၣ်လိၣ်ဘၣ်တၢ်နီတမံၤမံၤဘၣ်. တဲအါလၢနဖိနဝၤမ့ၢ်မုာ်ဆဲးလီၤအဲၣ်သးကိးနံၤဒဲး, သးဒိၣ်ထီၣ်တၢ်နာ်က့မၤနံၤသုသး, သုတဘၣ်သးကိးသု ဝၤလၢလၢအဲၣ်ဒိးသးဘိဘၣ်နာ်က့ ကိးမုာ်ဝဲအသးန့ၣ်, ဝဲတဘျီတခီၣ်နာ်က့န့ၣ် တဘၣ်သးကိးဘၣ်နာ်က့, တဘၣ်သးနံၤဘၣ်နာ်က့ ဘၣ်နံၤန့ၢ်ဆူၣ်ဘၣ်ကိးန့ၢ်ဆူၣ်သ့ၣ်အိၣ်စ့ၢ်ကီးလီၤ. ဘုရားကျောင်းသွားမယ်ရှင့်. ကိုယ်ကတော့ ယောက်ျားရှာတတ်တယ်လေ, ငါတို့က, ငါတို့က ယောက်ျားရှာတတ်တယ်. ကိုယ်ဘာပဲလုပ်လုပ် ယောက်ျားကို မေးစရာမလိုဘူး, ကိုယ်လုပ်ချလိုက်တယ်. ယောက်ျားဆူမယ်ဆိုရင် နာခံလိုက်တယ်, ဒါပဲ, ပြန်ပြောစရာမလိုဘူး. သူဆူတာတွေကို ကိုယ့်ကိုရိုက်တာမှမဟုတ်တာ, မဟုတ်ဘူးလား? ကိုယ်ကြိုက်သလို ကိုယ်လုပ်, လုပ်တာ သူမမှားဘူးဆိုရင် သူများပြောမယ်ဆိုရင် နားမထောင်, မှားမှ သူများဆဲမယ်ဆိုရင် ထိုင်ပြီးတော့ နားထောင်, ပြီးပြီ. ရန်ဖြစ်စရာလည်းမလို. Okay, okay. ခဲမးကမၣ်ပကက့ၤတဲသဒ့နီၤ, အံၤဖိခွါမံၤဂဲၤဆၢထၢၣ်လံ. ခဲမးကမၣ်ပကက့ၤတဲသဒ့မ့ၢ်အိၣ်ဘျီဒုန့ၣ် အဝဲ ပကထံၣ်လိာ်သးခဲမဟါနီၤ. ခဲမုၢ်ဆ့ၣ်ဒုးပဘၣ်လဲၤဘါယွၤတဘျီဒ့ လၢအဝဲဒၣ် Sunday ဒီး ဝဲဒၣ်တဘါဘၣ် မ့ၢ်ဘါလီၤဘါခံသီလၢာ်လီၤ. ပှၤတဲဒၣ်ပှၤလီၤဆီမး. Okay, ယောက်ျား say bye ဒ် ယောက်ျား ယောက်ျား bye bye လုပ်လိုက်, ပရိသတ်တွေ လုပ်လိုက်, ယောက်ျား တစ်ချက်ပြပေးလိုက်, ပြပေးလေ, တစ်ချက်မှမမြင်ဘူးဘူး. ဟုတ်ကဲ့, ဒီမှာ ယောက်ျား ယောက်ျားတော့ နေတိုးနဲ့တူပါတယ်ရှင်. ယောက်ျားရေ bye bye လုပ်လုပ်ပါလို့. Hi hi နမါ ပရိသတ်ဒ်သိး, ဝၤတဂၤ ယဝၤန့ၣ်အမဲာ်ဆှးသ့မး. ဒီမှာ ကျမယောက်ျား နေတိုးပါရှင်. ယဝၤတဂၤဂ့ၤညါ. ယအိၣ်လၢဝ့ၢ်ဖိဘၣ်ကၠီ, ယအိၣ်လၢ state ခါကၢၤတဘ့ၣ်, ယလဲၤလၢ state ခါကၢၤတဘ့ၣ်ဂီၢ်. တၢ်ယအိၣ် Connecticut န့ၣ် ပှၤကညီတအါဘၣ် နထံၣ်ဧါ, ပှၤကညီတအါလီၤဒုး စနေသ့ၣ်တရိးသ့ၣ် အဝဲပှၤကညီတအိၣ်ဘၣ်မး. အဝဲအိၣ်လၢအဝဲဒၣ် New York အဃိန့ၣ် ပဟဲလၢ New York တကပၤ တၢ်သးပဘၣ်ဟဲနာ်က့န့ၣ် 2 နၣ်ရံၣ်လီၤမး. ပှၤလၢဂ့ၤဒ့မုၣ်ယွၤဆိၣ်ဂ့ၤနၤဃုာ်ဒီး ပှၤလၢဘၣ်ထွဲနၤကိးဂၤဒဲး thank you. So nice, thank you. ဝဲအီၤလၢ better go, better go လၢလၢအံၤ, ယဝၤ အဝဲကိးလီၤသးလၢ better go လၢလၢ better go. လီၤဂာ်ယဲၢ်ကကိးတနီၤ, သူထူစၣ်တနီၤ, ယဲၢ်အဝဲဒၣ်နေတိုးတနီၤ. ပြပေးတဲ့အတွက် ကျေးဇူးတင်ပါ။ Thank you ပါရှင်။ ယောက်ျားကို ပြပေးတာ ဘာမှမဟုတ်ဘူး သိလား။ သူက ကင်မရာကို မမြင်ချင်ဘူးလေ။ ကိုယ်က social media လုပ်တယ်ဆိုတော့ သိလား၊ သူလည်း ရှက်တတ်တယ်လေ။ သူရှက်တတ်တော့ ဒီလိုပဲ ဖမ်းပြီးတော့ လုပ်ရတာပေါ့ရှင်။ အဝဲနီၢ်တံၢ်ဖိလၢအံၤ ယဝၤ ယဝၤ, တဂီၤညါအံၤန့ၣ် ယတီဆါအီၣ်ယဝၤ, ဒီးဘၣ်သးထံၣ်ဝဲဒီး ယဝၤ ယမိၢ်တဲဒၣ်တနံၤညါဒီး တီဆါအီၣ်ဝၤလံ, တီဆါ ယဲပဝၤန့ၣ်ယၤ ပဟးလၢကျဲန့ၣ် ပဟးဖီၣ်အစုသ့ၣ် အဝဲပျံၤတၢ်လီၤ. အဝဲတဲဒၣ် နဖီၣ်လၢပစုအီၤယဲလဲၣ်, နဖီၣ်ဝဲယဲလဲၣ်, ဒီးပဝၤဒီးပဖီၣ်န့ၢ်ယဲလဲၣ်, ကတဲနၤ, ပှၤကညီခွါန့ၣ် အတ romantic ဘၣ်. အဃိန့ၣ် မ့ၢ်ဘၣ်သးလၢ romantic ဘၣ်ဃုလၢ romantic လီၤ. တ romantic ဘၣ် ဆိအံၤတကဲဘၣ်လံ. အကညီဝါ ယဝၤသးဘိကညီဝါခွါနၤ ဘျဲဘၣ်ဧါ ပဝၤဒီးအဂ့ၤဒီး ယကလဲၤလၢ New York ဒ့မုၢ် It should be me တဲဝဲဒၣ်. ဝၤတဂၤအံၤ ဝၤဂ့ၤလီၤဆီနီၤ. Thank you, thank you. တနံၤညါပကၠီညါပဝါ အဲ တၢ်တဘိန့ၣ် စဲးဝဲလၢကတၢၢ်လီၤ. နမ့ၢ်မၤတၢ်တခါန့ၣ် ဝဲစဲးဝဲလၢကတၢၢ်လီၤ အီလါ. You look more beautiful than other day. Thank you, thank you. အိ ကညီဝါတဲလၢယဒိၣ်တၢ်ဂ့ၤ ယပာ်သးတဘၣ်လၢၤဘၣ်ဝဲဒုး. နဝၤလီၤအဲၣ် ယဝၤန့ၣ်အဂ့ၤမး ယဝၤန့ၣ်. နဝၤမဲာ်ဆှးလံဒ့မုၣ်, ပဟံးမါယဲအံၤန့ၣ် ဘၣ်တူၢ်တၢ်ယဲအံၤလီၤန့ၣ် ဘၣ်သ့ၣ်ညါလီၤ. သူၣ်ကယီကယီန့ၣ် အဝဲဒၣ်ဘူးလီၤ. ယဝၤတဲယၤဒိလဲၣ်လဲၣ် အဝဲဒၣ်ဆူၣ်က့ၤတဲဝဲဒၣ် ယကလဲၤလၢ church ဒ့မုၣ်. Thank you, thank you. Okay, ဒီပုၢ်ဝဲၢ်သ့ၣ်တၢ်ဘျုးလီၤနီၤ, ပဝၤမဲာ်ဆှး ပဝၤကသံသဒၣ်ပှၤဒီးခဲက ပဝၤမ့ၢ်သံဒီး ပဘၣ်ဟံၣ်ဒီးပဝၤလၢသီတလီၤတဂ့ၤက့ဘၣ်. အဃိန့ၣ် ဂီၤလၢဂ့ၤကိးဂၤဒဲးနီၤ, ယွၤကဆိၣ်ဂ့ၤသုကိးဂၤဒဲး, God bless everybody, တၢ်ဘျုး.